အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ် ကိးဒံကနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိကိးဒံကနီၢ်ဂၤဒဲး, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤ ဒီးပာ်ထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ကစၢ်ယွၤအကလုၢ်ကထါလၢအရ့ဒိၣ်တတီၤ ဘၣ်ထွဲဒီးယွၤအတၢ်ပနီၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်လဲၤခီဖျိထံၣ်ဘၣ်ယွၤအတၢ်ပနီၣ်သ့ၣ်တဖၣ်အံၤလၢနတၢ်အိၣ်မူအပူၤန့ၣ် သ့ၣ်ညါနဲဒၣ်လၢ ယွၤဖှူနၤဒီးအသိးန့ၣ်တက့ၢ်. ဒီပုၢ်ဝဲၢ်, ဖဲနအဲၣ်ဘၣ်သးသမူလၢအလီၤမၢ်, ဒီးနသးအိၣ်ကွဲက့ၤကိးက့ၤအီၤဆူကစၢ်ယ့ၣ်ၡူးခရံာ်အအိၣ်, ဒီးဒုးထံၣ်အီၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးအတၢ်အုၣ်က့ၤခီၣ်က့ၤန့ၣ်, တၢ်န့ၣ်အုၣ်အသးလၢယွၤဖှူနၤဒီးတၢ်အဲၣ်တၢ်ကွံအသိးန့ၣ်လီၤ. ဒီပုၢ်ဝဲၢ်, ဖဲကစၢ်ယွၤမ့ၢ်ဖှူနၤဒီးသိဝဲအံၤအဆၢကတီၢ်န့ၣ်, နသးဒီဖျၢၣ်ညါန့ၣ် နအဲၣ်ဒိးကွဲက့ၤကိးက့ၤဝဲဒၣ်သးသမူလၢအလီၤမၢ်သ့ၣ်တဖၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဘၣ်သ့ၣ်သ့ၣ်ကမ့ၢ်ဝဲဒၣ်နတံၤသကိးအကျါတဂၤသ့ၣ်သ့ၣ်န့ၣ်လီၤ. ဘၣ်သ့ၣ်သ့ၣ်ကမ့ၢ်ဝဲဒၣ်နဟံၣ်ဖိဃီဖိအကျါတဂၤသ့ၣ်သ့ၣ်န့ၣ်လီၤ. ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ပှၤလၢနတသ့ၣ်ညါအီၤအကျါတဂၤဒၣ်လဲာ်န့ၣ်လီၤ. နသးအိၣ်ဘါထုကဖၣ်လၢအဂီၢ်, နသးအိၣ်ဟ့ၣ်ကူၣ်ဟ့ၣ်ဖးအီၤ, နသးအိၣ်လဲၤဆှၢအီၤဆူသရိာ်စိမိၤ, နသးအိၣ်ဘါထုကဖၣ်ဖးန့ၢ်လံာ်စီဆှံလၢအဂီၢ်, နသးအိၣ်ဟ့ၣ်မၤဘူၣ်မၤတီၢ်အီၤ, ခီဖျိနအဲၣ်ဒိးဟဲဆှၢက့ၤအီၤဆူကစၢ်ယ့ၣ်ၡူးခရံာ်အအိၣ်, ဒီးဒုးထံၣ်အီၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤန့ၣ်, တၢ်န့ၣ်ခီဖျိလၢကစၢ်ယွၤဖှူနၤဒီးတၢ်အဲၣ်အသိး, ဒီးကစၢ်ယွၤဒၢန့ၢ်ဝဲဒၣ်တၢ်အဲၣ်အဝဲန့ၣ်ဆူနပူၤလၢပှၤဝဲန့ၣ်အဂီၢ်အဃိန့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 4 အဆၢဖိ 6 တုၤလၢ 7, ဒီးစီၤယၤကိာ်အထံပူၤအိၣ်ဖဲန့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးလဲၤတၢ်သတးဒီးတၢ်ဘှံးအသး, ဒီးဆ့ၣ်နီၤဝဲဖဲထံပူၤအဃၢၤန့ၣ်လီၤ. ဒီးဘၣ် 6 နၣ်ရံၣ်ဃၣ်ဃၣ်လီၤ. ဒီးပှၤၡၤမရံမုၣ်တဂၤဟဲဒၢးထံလီၤ. ယ့ၣ်ၡူးစံးဘၣ်အီၤ, ဟ့ၣ်အီယၤလၢထံတက့ၢ်. ဒီပုၢ်ဝဲၢ်, တၢ်လၢပှၤၡၤမရံန့ၣ် အဝဲတအီၣ်ဃုာ်အီဃုာ်သကိးသးဒီးပှၤယူဒၤဖိဘၣ်န့ၣ်လီၤ. အဝဲသ့ၣ်တဖၣ်ဒုးလီၤအသး, ဒီးတဖံးသကိးမၤသကိးတၢ်ဘၣ်န့ၣ်လီၤ. လၢတၢ်န့ၣ်အဃိ, ကစၢ်ယ့ၣ်ၡူးခရံာ်အဲၣ်ဒိးမၤလီၤပှီၢ်ကွံာ်ဝဲဒၣ်တၢ်ဒူၣ်တၢ်ဆၢ လၢပှၤၡၤမရံဖိ, ဒီးပှၤယူဒၤဖိအဘၢၣ်စၢၤန့ၣ်လီၤ. ဖဲကစၢ်ယ့ၣ်ၡူးခရံာ်လဲၤတၢ်အဖၢမုၢ်, ဒီးဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲစီၤယၤကိာ်အထံပူၤအဆၢကတီၢ်န့ၣ်, ပှၤၡၤမရံမုၣ်တဂၤ ဟဲဒၢးအီဝဲဒၣ်ထံန့ၣ်လီၤ. ကစၢ်ယ့ၣ်ၡူးခရံာ်တဲဘၣ်ပှၤၡၤမရံမုၣ်တဂၤန့ၣ်, နီၢ်ဧၢ, နဒုးအီယၤလၢထံတစဲးဖိကသ့ဧါ. ဒီးပှၤၡၤမရံမုၣ်တဂၤန့ၣ် တဲဘၣ်ကစၢ်ယ့ၣ်ၡူးခရံာ်ဒ်အံၤ, မ့ၢ်နတသ့ၣ်ညါလၢပှၤၡၤမရံဖိ ဒီးပှၤယူဒၤဖိန့ၣ် တအီၣ်ဃုာ်အီဃုာ်ခွါတဖျၢၣ်ဃီဘၣ်န့ၣ်ဧါ. ဒီးကစၢ်ယ့ၣ်ၡူးခရံာ်တဲဘၣ်ဝဲဒၣ်ပှၤၡၤမရံမုၣ်တဂၤဒ်အံၤ, နမ့ၢ်သ့ၣ်ညါဝဲဒၣ်ပှၤလၢအဃ့အီထံလၢနၤတဂၤအံၤန့ၣ်, နကဃ့အီအီၤလၢထံန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ထံလၢအဝဲကဟ့ၣ်နၤအံၤန့ၣ် မ့ၢ်ဝဲဒၣ်ထံမူထီၣ်ပၢၢ်လၢနသးအပူၤန့ၣ်လီၤ. ဒီးဒ်လံာ်စီဆှံဖဲအံၤဖျါဝဲဒၣ်အသိးန့ၣ်, ကစၢ်ယ့ၣ်ၡူးခရံာ်အဲၣ်ဘၣ်ဝဲဒၣ် ပှၤၡၤမရံမုၣ်ဖိတဂၤအံၤဒိၣ်မးန့ၣ်လီၤ. အဝဲအဲၣ်ဒိးဟဲစိာ်ကဒါက့ၤဝဲဒၣ်ပှၤၡၤမရံမုၣ်ဖိတဂၤအံၤဆူကစၢ်ယွၤအတၢ်အုၣ်က့ၤခီၣ်က့ၤအပူၤန့ၣ်လီၤ. ဒီးပမ့ၢ်ဖးဆူအမဲာ်ညါတကဲးန့ၣ်, ကစၢ်ယ့ၣ်ၡူးခရံာ်တဲဘၣ်ဝဲဒၣ်ပိာ်မုၣ်တဂၤအံၤလိၤလိၤ, ပှၤလၢအကတိၤတၢ်ဒီးနၤအဝဲအံၤန့ၣ် မ့ၢ်ဝဲဒၣ် မၤၡံအၤန့ၣ်လီၤ. နမ့ၢ်ဖးဝဲဒၣ်လၢလံာ်စီဆှံအပူၤန့ၣ်, ပှၤသ့တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်, ပှၤလၢအဒိးကိးလီၤအသးလၢသရၣ်သမါသ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ်တတဲဘၣ်အီၤလၢ ယဲဒၣ်အံၤ ယမ့ၢ်မၤၡံအၤနီတဘျီဘၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်ပိာ်မုၣ်တဂၤအံၤန့ၣ်, ကစၢ်ယ့ၣ်ၡူးခရံာ်တဲဘၣ်အီၤလိၤလိၤလၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် မၤၡံအၤန့ၣ်လီၤ. လံာ်စီဆှံခံဆၢတဆၢ, မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီး ယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်. ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၤဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤ လၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢ ယွၤအဘျုးအဖှိၣ်အတၢ်သးခုကစီၣ်န့ၣ် အဂ့ၢ်လီၤ. ဒီပုၢ်ဝဲၢ်, ဒ်လံာ်မၤတၢ်ဖဲအံၤပာ်ဖျါထီၣ်ဝဲဒၣ်အသိးန့ၣ်, စီၤပီလူးအနီၢ်ကစၢ်ဒၣ်ဝဲ အဲၣ်ဘၣ်ဝဲဒၣ်ပှၤတခီဘီမုၢ်ဖိဒိၣ်မး, ဒီးအဝဲအဲၣ်ဒိးမၤဝံၤဝဲဒၣ်မူဒါတၢ်ဖံးတၢ်မၤလၢကစၢ်ယ့ၣ်ၡူးခရံာ်ဟ့ၣ်လီၤလၢအစုပူၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိစီၤပီလူးစံးဝဲဒၣ်, လၢယကမၤဝံၤဝဲဒၣ်မူဒါ ဒီးယွၤအတၢ်သးခုကစီၣ်လၢကစၢ်ယ့ၣ်ၡူးခရံာ်ဟ့ၣ်လီၤယၤအဝဲအံၤ လၢပှၤတခီဘီမုၢ်ဖိအဂီၢ်န့ၣ်, ယသးသမူဒၣ်လဲာ် ယတပာ်အီၤလၢအမ့ၢ်ဝဲဒၣ် တၢ်အရ့ဒိၣ်လၢယဂီၢ်ဘၣ်န့ၣ်လီၤ. ဒ်ကစၢ်ယ့ၣ်ၡူးခရံာ်အဲၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိဒိၣ်မး, ဒီးဟ့ၣ်လီၤဝဲဒၣ်အသးဒီးအနီၢ်ခိလၢပှၤဟီၣ်ခိၣ်ဖိအဂီၢ်အသိးန့ၣ်, စီၤပီလူးစ့ၢ်ကီး မ့ၢ်တၢ်ဒ်န့ၣ်အသိးန့ၣ်လီၤ. ဒ်သိးဒီးပှၤကလုာ်ဂၤ, ဒ်သိးဒီးပှၤတခီဘီမုၢ်ဖိကသ့ၣ်ညါက့ၤကစၢ်ယ့ၣ်ၡူးခရံာ်, ဒီးဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ်, စီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်လီၤစ့ၢ်ကီးအသး ဒီးအနီၢ်ခိ လၢခရံာ်အတၢ်သးခုကစီၣ်အဂီၢ်န့ၣ်လီၤ. လံာ်စီဆှံ 3 အဆၢ 1 ဆၢ, 1 ယိၤဟၣ်အဆၢဒိၣ် 4 အဆၢဖိ 19, ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ဒီပုၢ်ဝဲၢ်, ဒ်လံာ်စီဆှံဖဲအံၤစံးဝဲဒၣ်အသိးန့ၣ်, ပအဲၣ်တၢ်ကွံတၢ်, ပအဲၣ်ဝဲဒၣ်ပှၤဂုၤပှၤဂၤခီဖျိလၢကစၢ်ယွၤအဲၣ်ဆိဝဲဒၣ်ပှၤအဃိန့ၣ်လီၤ. ခီဖျိလၢကစၢ်ယွၤဖှူပှၤဒီးတၢ်အဲၣ်တၢ်ကွံအသိအဃိန့ၣ်, ပအဲၣ်ဘၣ်ဝဲဒၣ်ပှၤလၢပဃိာ်ပဃၢၤကဲဝဲဒၣ်န့ၣ်လီၤ. ပအဲၣ်ဘၣ်ဝဲဒၣ်သးသမူလၢအလီၤမၢ်သ့ၣ်တဖၣ်ကဲဝဲဒၣ်န့ၣ်လီၤ. ပအဲၣ်ဒိးဟဲဆှၢက့ၤအဝဲသ့ၣ်တဖၣ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးဒုးထံၣ်အီၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲနမ့ၢ်အိၣ်မူလဲၤခီဖျိဘၣ်ဝဲဒၣ်တၢ်အဝဲအံၤန့ၣ်, သ့ၣ်ညါန့ၢ်ဒၣ်လၢကစၢ်ယွၤဖှူနၤဒီးတၢ်အဲၣ်တၢ်ကွံအသိန့ၣ်တက့ၢ်. ဒ်ကစၢ်ယွၤဖှူဝဲဒၣ်စီၤပီလူးလၢတၢ်အဲၣ်တၢ်ကွံအသိအသိးန့ၣ်, ကစၢ်ယွၤဖှူနၤဒီးတၢ်အဲၣ်တၢ်ကွံအသိအဝဲအံၤ သ့ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံ 4 ဆၢ 1 ဆၢ, ကတိၤဒိအဆၢဒိၣ် 11 အဆၢဖိ 25, ပှၤလၢအဟ့ၣ်တၢ်ညီကဘီၣ်ထီၣ်ညီထီၣ်, ဒီးပှၤလၢအဖှိၣ်ထံန့ၣ် ကဒိးဖှိၣ်ထံအကစၢ်ဒၣ်ဝဲလီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲနအဲၣ်ဘၣ်ဝဲဒၣ်ပှၤလၢနဃိာ်နဃၢၤ, ဒီးနသးအိၣ်ကွဲက့ၤကိးက့ၤအီၤဆူကစၢ်ယ့ၣ်ၡူးခရံာ်အအိၣ်, ဒီးဒုးထံၣ်အီၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤ, ဒီးနကျဲးစၢးဘါထုကဖၣ်လၢအဂီၢ်, နကျဲးစၢးဟ့ၣ်နတၢ်ဆၢကတီၢ်လၢအဝဲသ့ၣ်တဖၣ်အဂီၢ်, ဒီးနကျဲးစၢးမၤစၢၤအီၤအခါန့ၣ်, သ့ၣ်ညါန့ၢ်ဒၣ်လၢကစၢ်ယွၤစ့ၢ်ကီး ကမၤဝဲဒၣ်တၢ်လၢနဂီၢ်ဒ်န့ၣ်အသိးန့ၣ်လီၤ. ဖဲနအဲၣ်ဘၣ်ဝဲဒၣ်သးသမူလၢအလီၤမၢ်, ဒီးအဲၣ်ဒိးကွဲက့ၤကိးက့ၤအီၤဆူကစၢ်ယ့ၣ်ၡူးခရံာ်အအိၣ်, ဒီးဒုးထံၣ်အီၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးအတၢ်အုၣ်က့ၤခီၣ်က့ၤန့ၣ်, သ့ၣ်ညါန့ၢ်ဒၣ်လၢကစၢ်ယွၤဖှူနၤဒီးတၢ်အဲၣ်တၢ်ကွံအသိးန့ၣ်တက့ၢ်. မ်ပကတီၤဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုတက့ၢ်. အၤမ့ၣ်.